ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ယဒိးန့ၢ်ဘၣ်ကဒီးတၢ်ကွဲးနီၤ, ပှၤဆှၢန့ၢ်ကဒီးယၤဘၣ်ဃးလိာ်သးဒီး အဝဲသုးက့တၢနီၤ, တၢ်ဒုးတၢ်ယၤသ့ၣ်တဖၣ်အကစီၣ်န့ၣ်လီၤနီၤ. အခီပညီန့ၣ်ဒီး တၢ်ကွဲးအိၣ်အဃိသတးန့ၣ်ဒီး ပသ့ၣ်ညါဘၣ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤအိၣ်ဝဲဒၣ်န့ၣ်လီၤ. နီၤ တနံၤညါအံၤန့ၣ်နီၤ ကွဲးဆှၢန့ၢ်ယၤကးခိတဘ့ၣ်လီၤ. ဘၣ်ဆၣ်သနာ်က့ဒီးအတၢ်န့ၣ် ပှဲၤထါကလးက့လီၤ. နီၤ ပကလဲၤလၢအချ့လီၤနီၤ, ကွဲးဝဲဒၣ်ဒ်အံၤနီၤ, တၢန့ၣ် ဖဲ 17 2021 နီၤ, ဒုၣ်ဒါ ခမရ 549 နီၤ, ဝံၤဘျီန့ၣ် စိးတစွၤ 402 ဝံၤဘျီန့ၣ်ဒီး ကွဲးဝဲဒၣ်လၢပာ်ထီၣ်နီၤ, ပသုးရ့ၣ်သၢ သုးကလၢၤပူၤ ဒီးနုာ်လီၤကီၣ်ကးသဝီပူၤ ဟံးအီၣ်တၢ်ဒီးမၤဟးဂီၤကမျၢၢ်တၢ်တဖၣ် တၢ နီၤ, အူခ့မီၤဝ့ မၤဟးဂီၤဝဲဘံဒိၣ်တဖျၢၣ် ဒီးဘံဒိၣ်မ့ၢ်တၢ်လဲၤဆဲးဘၣ်အသူၣ်သးဒ်လဲၣ်ခီလဲၣ်, လဲၤမၤဟးဂီၤပှၤဘံဒိၣ်တဖျၢၣ် တဲဝဲဒၣ် ဝံၤဘျီန့ၣ်ဒီးဟုသးယဲၢ်တလီၢ် နီၤ, ဒီးဟုသးဒီးပှၤအီၣ်ဝဲဒၣ်ဒီးလဲၤမၤဟးဂီၤမးလဲၣ်နီၤ. ဝံၤဘျီခံန့ၣ် အဝဲဒၣ်အတိခိၣ်တဂၤန့ၣ်နီၤ, အူခ့မီၤဝ့ ခံဂၤတဂၤန့ၣ် စီၤဖိလူၤ မၤဟးဂီၤဝဲ အ့ပၤတၢ်တဖျၢၣ် နီၤ, ဝံၤဘျီန့ၣ် အ့ပၤတၢ်န့ၣ်ဒီး အခီပညီကဲဝဲ ပယီၤကိးဝဲ မံထ့ယဲၢ်နီၤ, လီၤဂာ်ဘၣ်ယၤကန့ၣ်, ဝံၤဘျီန့ၣ်နီၤ သၢန့ၣ် အဝဲဒၣ်အူဖါတစိ နီၤ, တံၢ်လီၤခံခိၣ်နီၤ, ကမ့ၢ်ပဲပျိာ်သုနၤနီၤ, တံၢ်လီၤခံခိၣ်, ဝံၤဘျီန့ၣ် တဲဝဲဒၣ်အဆိကမိၣ်န့ၣ်တဘိၣ် မၤဟးဂီၤပှၤတံၢ်လီၤဝံၤလီၤ မၤဟးဂီၤဒီးပှၤဆိကမိၣ်ဒီး ဆိကမိၣ် ဆိကမိၣ်န့ၣ်ပှၤအီၣ်ဝဲဒၣ်သ့န့ၣ်နီၤ. ဝံၤဘျီန့ၣ်လွံၢ်န့ၣ် အူဖိယါ နီၤ, အဆိကမိၣ်တဘိၣ်, ဝံၤဘျီန့ၣ်ဒီးခးဖျိဃုာ်ဝဲဒၣ်ဒီးအဟံၣ်ခိၣ်ဒီးကျိန့ၣ် ယဲၢ်ထံၣ်တဲဝဲ, ပှၤတအူပှၤ တၢ်အံၤပျုၢ်လၢာ်လံတၢ်အံၤနီၤ, ဆိကမိၣ်ဘၣ်နထံၣ် လဲၤမၤဟးဂီၤဆိကမိၣ်ဒံးဘျီတၢ်န့ၣ် တၢ်လဲၤဆဲးဘၣ်အသူၣ်သးဒ်လဲၣ်, အခိၣ်နူာ်မၤတၢ်လၢၤဘၣ်ဘၣ်ဒီးပှၤဒိၣ်န့ၣ် အီၣ်ကသံၣ်အီၣ်ကသီရၤတလၢလံအသိးတၢ်အံၤ နီၤ, ဝံၤဘျီန့ၣ် ခးထူၣ်ဖျိဒီးပှၤဒီးခိၣ်ဒီးယဲၢ်ထံၣ်တဲဝဲဒၣ်, နီၤ, ယဲၢ်န့ၣ် ကၠီၤသး နီၤ, အဟံးဝဲဒၣ် မတၤဒုလဲၣ် လီတဲစိတဖျၢၣ်တဲဝဲဒၣ်, နီၤ, ဟံးဝဲဒၣ်ပှၤ phone န့ၣ်တဖျၢၣ်, မ့မ့ၢ်တၢ်တခါဒုကဘၣ်ဟံးတၢ်ဃီ နီၤ, တမၤဟးဂီၤဝဲဒၣ်ဘၣ်, ဒီးဃုန့ၣ် ယါဘံ အဟံးအီၣ်ဝဲ ထိၣ်ဒ့ၣ်သၢဘ့ၣ် နီၤ, ထိၣ်ဒ့ၣ်သၢဘ့ၣ် ဆီယဲၢ်ဘ့ၣ် လီခီယဲၢ်ဘ့ၣ် နီၣ်တၢၤယဲၢ်ဘ့ၣ်, ဟးဟံးအီၣ်ပှၤဆီနီၤ ဒီးထိၣ်ဒ့ၣ် ဘျီဒီးဟံးဒီးပှၤ လီခီနီၤ, ဟံးဒီးပှၤနီၣ်တၢၤ အဝဲန့ၣ်စ့လီၤနီၤ, ဟံးလၢဃုာ်ဒီးကပၢၤတမီၢ်ခါန့ၣ်တဲအီၤ, နီၤ, ဝံၤဘျီနွံန့ၣ် တဲဝဲဒၣ် နီၢ်မၣ်ဖိ နီၤ, ဒွဲၣ်အူဝဲဒၣ်အဟံၣ် နီၤ, ဘၣ်ဆၣ်တအူခဲလၢာ်ဘၣ် ထီၣ်ပှၤဒီးဒွဲၣ်ပှၤဟံၣ်လီၤနီၤ, တၢ်တကျိၤပျုၤတၢ်တကျိၤသံဘၣ်ယါအံၤ ဒ်သိးယတဲလီၤတၢ်ကစီၣ်န့ၣ်လီၤနီၤ, ကယဲၢ်မ့ၢ်တၢ်အၢတၢ်သီန့ၣ် အိၣ်လၢပယီၤသုးသ့ၣ်တဖၣ်န့ၣ် အသူၣ်ကံၢ်သးလဲပူၤခဲလၢာ်လီၤ. မ့ၢ်တမၤဘၣ်တၢ်အၢဘၣ်န့ၣ် တမ့ၢ်ပယီၤသုးဘၣ်နီၤ, ယတဲကန့ၣ်တထံၣ်လီၤ. ဝံၤဘျီန့ၣ် တဲဝဲဒၣ်ဃိးန့ၣ် ဟံးအီၣ် တၢ်ဖဲ ယါဘွဲကျးပူၤ နီၤ, ကလီၤလၢစ့ခံကလီၢ်ယဲၢ်ကလးဘး တဲဝဲဒၣ်ဒ်န့ၣ်, အဝဲန့ၣ်စ့လီၤ. ပှၤဆါတၢ်န့ၣ် အဝဲတလဲၤပှ့ၤအီၣ်ပှၤတၢ်ဘၣ်နီၤ, လဲၤဟံးအီၣ်ပှၤတၢ်လိၤလိၤမ့ၢ်လီၤ. ဒီးလဲၤဟံးအီၣ်ပှၤတၢ်န့ၣ် လီၤလၢစံဖးအဖိညါက့ၤနၤနီၤ, ခံကလီၢ်ယဲၢ်ကလးဘးညါ. ဝံၤဘျီခံန့ၣ် တဲဝဲဒၣ်ဒ်အံၤနီၤ, ဖဲ 15 7 2021 မုၢ်နံၤနီၤ, 2 နၣ်ရံၣ်အဆၢကတီၢ်န့ၣ် ပပှၤလဲၤခးဒုၣ်ဒါ BGF ဖဲ မဲးလ့ခံ ဘၣ်ဒိခံဂၤသံသၢဂၤ, ပပှၤတၢ်ဘၣ်ဒိတအိၣ်ဘၣ်. လဲၤခးဝဲဒၣ် BGF န့ၣ် ဘၣ်ဒိခံဂၤသံသၢဂၤနီၤ. ဝံၤဘျီန့ၣ် ဖဲ 15 7 2021 နီၤ, 5 နၣ်ရံၣ် 12 ပနံးအဆၢကတီၢ် ပပှၤသုးဒ့တၢ လဲၤခးစဲးပြဲးဒုၣ်ဒါ စကခ 12 ခမရ 549 စကခ 8 ခမရ 402 ဖဲထံဝၣ်ကလုၢ်ခံ သဝီဃၢၤ ဒုၣ်ဒါသံဘၣ်ဒိတသ့ၣ်ညါ. တကတီၢ်ဃီ ဖဲ 5 နၣ်ရံၣ် 13 ပနံးအဆၢကတီၢ် ပပှၤသုးဒ့တၢ ပပှၤလဲၤခးစဲးပြဲးဒုၣ်ဒါ စကခ 12 ခမရ 549 စကခ 8 ခမရ 402 ဖဲ စံပျီသဝီဃၢၤ ဒုၣ်ဒါသံဘၣ်ဒိတသ့ၣ်ညါ, ပပှၤဘၣ်ဒိတအိၣ်. ဒီးဖဲ 18 7 2021 တၢ်ဝဲဒၣ်တယံာ်ဒံးဘၣ်နီၤ, ကိၢ်ကိၢ်လၢၤလၢၤလီၤ. ပပှၤလဲၤခးဒုၣ်ဒါ ကိးဝဲဒၣ်သုးတြိၤ 44 ခမရ 2 စခါ ဖဲဘဲၣ်ကါ ဘဲၣ်ကါ လဲၣ်ဖၠၣ်တၢ်လီၢ် ဒုၣ်ဒါသံသၢဂၤ, ဘၣ်ဒိတဂၤ, ပပှၤတၢ်ဘၣ်ဒိတအိၣ်, ဒုၣ်ဒါခးကဒါကျိဒိၣ် လီၤဘၣ်ဒိကမျၢၢ်အဟံၣ်တဖျၢၣ်, ဟံၣ်ကစၢ်မံၤ နီၢ်အ့မိၣ်, ဘၣ်ဒိဃုာ်ဒီးသဝီဖိသၢဂၤ, အမံၤမ့ၢ်ဝဲ နီၢ်အမိၣ်, မစးပဲာ်ဖၠူၣ်, ဘျီန့ၣ် မအ့ကၠံဖၠူၣ်, အိၣ်တၢ်လီၢ် ဘဲၣ်ကါသဝီ တဖျၢၣ်ဘၣ်ဒိကဒီး သဝီဖိခံဂၤ အမံၤမ့ၢ်ဝဲ အူမျိုးမင်းဦး, ဝံၤဘျီန့ၣ် မကၠံထွ့ကွၢ်, ဘၣ်ဒိကဒီးဝဲဒၣ်ဖဲန့ၣ်ခံဂၤန့ၣ်လီၤ. ဒီးလွံၢ်န့ၣ် ဖဲ 17 နွံ 2021 အနံၣ် ဟါခီ 3 နၣ်ရံၣ်အဆၢကတီၢ် BGF 114 တ့ၢ်ဝ့ တီခိၣ်ရိၣ်မဲ နုာ်လီၤဘီတပြိးသဝီ ကိးတၢ်အိၣ်ဖှိၣ် စံးဘၣ်ကမျၢၢ်လၢကတီၢ်ခဲအံၤ ကရူၢ်ပၢပြး ပှၤဘၣ်မူဘၣ်ဒါတဖၣ် သးကပာ်သကိး သးကမၤဒံး အဟံၣ်ဖိဃီဖိ တဲတၢ်ဃီတဲဝဲအတၢ်အမဲာ်ထံကလီၤ တဲဝဲဒၣ်ဒ်န့ၣ် အမဲာ်ထံကလီၤ မၤဟးဂီၤဃုာ်ဒီး ဘီသပြိးသဝီ ဒီးကလဲၣ်ခီလဲၣ် လဲၤကိးတၢ်အိၣ်ဖှိၣ်ဝဲ ကလဲၤမၤဟးဂီၤဒီးပှၤသဝီဒီး တၢ်ပာ်လီၤတၢ်ဒီသဒၢ COVID 19 တၢ်လီၢ် ဝံၤဘျီန့ၣ်ဖဲ 5 နၣ်ရံၣ်အဆၢကတီၢ် ဟးထီၣ်ဝဲဒၣ်ဖဲဘိတပြိး က့ၤဝဲဒၣ်ဆူကါကျဲမုၢ်ခိၣ်ဝံၤတကတီၢ်ဃီ လဲၤလီၤဆူချၢၣ်ဃ့ၣ် ဖဲ 7 နၣ်ရံၣ် 15 ပနံးအဆၢကတီၢ် နုာ်လီၤနီၢ်နီၢ်ဝါသဝီပူၤ ခးလီၤကျိဖးဒိၣ် 12 ထံၣ်တဲဝဲ, နုာ်လီၤလၢပှၤသဝီပူၤခးလီၤကဒီးကျိဖးဒိၣ် 12 ထံၣ်ညါ လီၤဆူအံဟဲကစၢၢ်ခီၣ်ထံးအဖျၢၣ် 10, လီၤဆူပျီပူၤခံဖျၢၣ် တၢ်ဘၣ်ဒိဘၣ်ထံးတအိၣ်ဘၣ်. ဝံၤဘျီန့ၣ် ဟံးဆူၣ်နီၢ်ဝါသဝီဖိ အမံၤဝဲဒၣ်လၢနီၢ်ညံၤမး, တၢန့ၣ် မါမးယဲၢ်ဖါ, ခံန့ၣ် ကီၢ်ပံၤ coffee mate တဘိၣ်, သၢန့ၣ် birdie တဘိၣ်, ဝံၤဘျီန့ၣ်ဒီး ကိးတၢ်အိၣ်ဖှိၣ်စံးဝဲ ကဘၣ်အိၣ်ဃူအိၣ်ဖိး ဖဲ 7 နၣ်ရံၣ် မုၢ်နၤခီအဆၢကတီၢ် ဟးထီၣ်ဖဲနီၢ်နီၢ်ဝါ က့ၤလီၤ ချၢၣ်ဃ့ၣ် က့ၤထီၣ်ကဒါဆူလီၢ်ပူၤတကပၤ, ဒီးကလဲၤမၤတၢ်ဃူတၢ်ဖိးဒီးပှၤတဂၤ နလဲၤဟံးအီၣ်လၢပှၤမါမၢ်ပှၤ birdie ပှၤကီၢ်ပံၤဃီဒီးမၤဒ်လဲၣ်တၢ်အံၤ, မ့ၢ်ဘၣ်ကဃူဘၣ်ကဖိးယၤ, ဝံၤဘျီန့ၣ် လၢအကတၢၢ်တခါယဲၢ်န့ၣ် တဲဝဲဒၣ်ဖဲ 17 နွံ 2021 မုၢ်နံၤ နၣ်ရံၣ် 10 မုၢ်နၤခီ နၣ်ရံၣ် 10 အဝဲမံးနံး 40 အဆၢကတီၢ်န့ၣ် ပပှၤခးစဲးပြဲးဒုၣ်ဒါ BGF 114 အသုးဒ့ ကမ့ၢ်မတၤဒ်လဲၣ် ခံခိၣ် တၢ်တခါကွဲးဝဲဒၣ်ကလဲၣ် 114 သုးဒ့ ယဆိကမိၣ်သး ခံခိၣ် တ့ၢ်ဝ့အကါဖဲ ကိတၢ်ကၠံတၢ်လီၢ် ကါဝံကိၣ်ဟးဂီၤတခိၣ် အလွဲသူ ကါနီၣ်ဂံၢ် 114 အပှၤဘၣ်ဒိခံဂၤ ပပှၤတၢ်ဘၣ်ဒိတအိၣ်နီၤ. အဝဲဒၣ် အဝဲအံၤကွဲးဝဲဒၣ်န့ၣ် လၢာ်ဒၣ်တၢ်တမီၣ်အံၤလီၤ. အဝဲန့ၣ်ဒီးပာ်ဖျါဝဲဒၣ် ဘၣ်ထွဲဘၣ်ဃးလိာ်သးဒီးတၢ်ဟူးတၢ်ဂဲၤလၢ သုးက့တၢတကပၤ အဃိသတးန့ၣ်ဒီး တၢ်ကွဲးဘၣ်တခါခါန့ၣ်ဒီး ယဖးပျးဂ့ၤ တမူတကိးသ့ၣ်တဖၣ် မ့ၢ်သုကနၢ်ပၢၢ်ဧါ တနၢ်ပၢၢ်ဧါ တဲတဘၣ်ဘၣ်နီၤ. အဝဲဒၣ် ဘၣ်တဖျၢၣ်န့ၣ်ဒီး ယဆိကမိၣ်သးလၢ ယဖးကကမၣ်ဘၣ်ဖုးကအိၣ်နီၤ. ဝံၤဘျီန့ၣ်ဒီး ပှၤကွဲးန့ၢ်ယၤဒီး ကကမၣ်ဒုးကအိၣ်တနီၤစ့ၢ်ကီးနီၤ. အဃိသတးဒီးန့ၣ်ဒီး အါတက့ၢ်ဒီး ယဆိကမိၣ်သးလၢသုကနၢ်ပၢၢ်လီၤ. ဘၣ်ထွဲဘၣ်ဃးလိာ်သးဒီး အဝဲဒၣ်ပပှၤလၢသုးက့တၢတကပၤ အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤအတၢ်ပာ်ဖျါန့ၣ်လီၤ. ဒီးဘၣ်စံးဘျုးစံးဖှိၣ်ဘၣ်ပှၤလၢအဘၣ်မူဘၣ်ဒါသ့ၣ်တဖၣ် နီၢ်ဂုာ်ကျဲးစၢးဆှၢထီၣ် အဝဲဒၣ်ဆှၢထီၣ်ဒုးသ့ၣ်ညါနီၤ ပဝဲဒၣ်သ့ၣ်တဖၣ်လၢတၢ်ကစီၣ် ထီဘိထီဘိ ဒ်သိးဒီးပကသ့ၣ်ညါထွဲဘၣ် အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. အဃိသတးန့ၣ်ဒီး တၢ်ဖံးစၢၤမၤစၢၤလၢ ဒီပုၢ်ဒီဝဲၢ်သ့ၣ်တဖၣ် သုသိၣ်မ့ၢ်အိၣ် သုသးမ့ၢ်အိၣ် သုမၤစၢၤသကိးသ့လီၤ. အဝဲအံၤမ့ၢ်ဝဲဒၣ် ပပှၤသုးမုၢ်သံၣ်ဘိသ့ၣ်တဖၣ်အတၢ်ဟူးတၢ်ဂဲၤ ဒီးပထံၣ်ဘၣ်လၢဒုၣ်ဒါ သံတဘျုးဂၤညါ လၢအသုဝဲသ့ၣ်တဖၣ် အတၢ်ပာ်ဖျါန့ၣ် ဒီးဒုၣ်ဒါသ့ၣ်တဖၣ်အတၢ်အၢတၢ်သီဒီးပထံၣ်ဃုာ်စ့ၢ်ကီး လၢဟးဟံးအီၣ်ပှၤထိၣ်ပှၤဆီ မၤဟးဂီၤပှၤဆိကမိၣ် မၤဟးဂီၤတုၤလၢပှၤပံၤဒိ အဝဲန့ၣ် ပတဲက့ၤလၢအဂ့ၢ်တသ့လၢၤဘၣ်. တၢ်အၢတၢ်သီအိၣ်လၢအသးပူၤဒီး ဟးမၤဝဲတၢ်အၢအၢသီသီကကန့ၣ်န့ၣ်လီၤ. အဝဲအံၤဒီးမ့ၢ်ဝဲဒၣ်သုးက့တၢတကပၤ အတၢ်ဟူးတၢ်ဂဲၤ အတၢ်ပာ်ဖျါန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.